ကျါဂ့ၤတဘျီဒီးနီၤ ဂီၤမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ တၢ်ယတၢ်ဆၢကတီၢ်အိၣ်ဝဲလၢမုၢ်ဟါလီၤတကပၤ ယကပာ်ဝဲတၢ်ကစီၣ်လၢ ဒိကနၣ်ဝဲဒီပုၢ်ဝဲၢ်ကညီဖိသ့ၣ်တဖၣ် လၢအဝဲကွၢ်ယတၢ်ကစီၣ် ဒီးတၢ်ပဲာ်ထံနီၤဖးသ့ၣ်တဖၣ် တၢ်တခါအံၤလၢခီစိၤန့ၣ် ကတဲမးအခိၣ်တီန့ၣ်လၢ ပှၤသံအကလၤက့ၤတသ့ဘၣ်. ပှၤသံလၢအကလၤက့ၤတသ့ဘၣ်. တၢ်မ့ၢ်ဒၣ်တကဲထီၣ်သးလၢကညီဖိအကျါဘၣ်နီၤ, ကဲထီၣ်သးလၢလ့ၣ်မ့ၣ်အူ လၢအဘၣ်ခရံာ်လီၤတီ, ခရံာ်လီၤတီဘၣ်အီၤ, ပှၤသံဒီဒူၣ်ဒီထၢလီၤ. အဂၤ 20 ဖျၢၣ် ဘၣ်ဒိဘၣ်ထံးလဲၤသံလၢတၢ်ဆါဟံၣ်အိၣ်တနီၤဒံး. အဃိသတးန့ၣ် ပှၤကီၢ်ကၠီၣ်တဲၣ်န့ၣ် အဝဲအိၣ်ဒီးတၢ်စူၢ်တၢ်နာ်, လီၤဆီဒၣ်ယိၤတၢ်စူၢ်တၢ်နာ် ပှၤကညီတၢ်စူၢ်တၢ်နာ် အတလီၤဆီလိာ်သးပသံးက့ဘၣ်နီၤ, အဘၣ်ဒီလိာ်သးဖးဒိၣ်ဖးလံၤက့လီၤ. ဒီး ပကတဲဒ်လဲၣ်, မ့မ့ၢ်လၢယကတိၤ ယမ့ၢ်ထံၣ်တၢ်လီၤလးဖဲ ဟံၣ်ကီၢ်လ့ၤဒီးပှၤထံၣ်ဝဲဒၣ်တၢ်လီၤလးတလိၣ်လိၣ် ယကတဲန့ၣ်ဒီး ယတဲအီၤ ယကတဲနဂ့ၢ်တစဲးဖိအီၤ, သူၣ်ထီၣ်သးဟ့လိာ်သးတဂ့ၤ. တဲကျၢၤဘၣ်ဝံၤမး ယတဲလီၤတၢ်ကစီၣ်ဘူၣ်က့လီၤ, ယတဲလီၤတၢ်ဂ့ၢ်တၢ်ကျိၤဘူၣ် ဘၣ်ဆၣ်နာ်က့န့ၣ် တၢ်တခါအံၤအိၣ်ယံၤဒီးပှၤနၤ, အိၣ်လၢအူဒီထါနံၤညါဒီး ဒီးလၢဘီကိးညါဒီး အကလၤန့ၣ် စံၣ်ဝ့ၤဝီၤဝဲဒၣ်လၢအမိၢ်ဟံၣ် ဒီးလၢဝ့ၢ်ဘီကိးလၢအတၢ်မၤလီၢ် ပကတဲမးဒ်န့ၣ်, ပှၤသံတဂၤအနံၣ်အိၣ်ဝဲဒၣ် 47 နံၣ်နီၤ, အမံၤဝဲဒၣ်လၢ ပရ့ပြဖါ စံစဝါ အဝဲဒၣ်န့ၣ် အဒ့မုၣ် စံးဝဲဒၣ် ဒီးတကးဒံးဘၣ်ဖံဝါ လၢအပၢၤဃာ်ဝဲဒၣ်အကၠိၣ် ဖဲလၢတၢ်လၢယိၤဟံၣ်လၢန့ၣ်န့ၣ် တၢ်လဲၤထီၣ်လဲၤထီနီၤ, ပှၤသံန့ၣ်အဲၣ်ဒိးဒၢဃာ်လၢအတအုၣ်ဘၣ်, လၢယကဲဒၢပူၤလၢတၢ်ဒူသဝီအတၢ်ဒၢဃာ်လီၢ်အကၠိၣ်သ့, ပှၤဆှၢန့ၢ်က့ၤအီၤ ပတဲဒ်လဲၣ်, တၢ်ကစီၣ်န့ၣ် ပာ်ဖျါထီၣ်ဝဲဖဲ 12 သီ နာ်က့ ပှၤဆှၢန့ၢ်က့ၤအီၤန့ၣ် လၢမဟါတနံၤ, သနာ်က့ကပာ်ဝဲဒၣ်ပှဲၤထီၣ် 3 သီ, ဘၣ်မတၤဒ်လဲၣ် ဘၣ်ယိၣ်ဝဲဒၣ်လၢအ သးသမူအကလၤန့ၣ် က့ၤဝဲတသးတူၢ်ဘၣ် ကဘၣ်ယိၣ်တၢ်လၢအမိၢ်ဂီၢ် တဲဝဲဒၣ်ဒ်န့ၣ်နီၤ. ဒီးဖဲန့ၣ်အခါန့ၣ် တဲဝဲဒၣ် ဖဲလၢ တၢ်ပာ်ဃာ်အကၠိၣ်ခါဒီးသီခါထုကဖၣ်န့ၢ်အီၤ ကိးမုၢ်ဟါဒဲး ကဘၣ်တၢ်ဘါထုကဖၣ်ဒီးဆှၢက့ၤဝဲအဝံအကလၤလၢကက့ၤဝဲဒၣ် တလိၣ်ဘၣ်ယိၣ်ဘၣ်ဘှီဘၣ် မၤဘူၣ်မၤဘါ ဒီးလူန့ၢ်ဝဲအထံ မၤဘူၣ်မၤဘါဒီး မၤဘူၣ်န့ၢ်တၢ်ဒ်သိးလၢကက့ၤကုၢ်ထီၣ်က့ၤလၢပှၤလၢ တၢ်လီၢ်တၢ်ကျဲလၢအဂ့ၤန့ၣ်လီၤ. အဝဲန့ၣ်န့ၣ်မ့ၢ်ဝဲဒၣ်တၢ်စူၢ်တၢ်နာ်တခါစ့ၢ်ကီး ဖဲလၢတၢ်ပာ်ဃာ်ပှၤကၠိၣ်အလီၢ်န့ၣ် တဲဝဲဒၣ် ကိးဝဲဒၣ်လၢ ဘၣ်မီၣ် ပှၤဆှၢက့ၤဝဲကၠိၣ်န့ၣ် တုၤဝဲဒၣ်ဖဲ နီၢ်ကီၢ်န့ၣ် ဖဲတနံၤညါအံၤ ဖဲတနံၤညါ ဆှၢက့ၤလၢမဟါနာ်က့ တုၤဖဲ 8 နၣ်ရံၣ် 40 ပနံး 40 လၢမဟါ 8 နၣ်ရံၣ် 4 ပနံး 40 ဒီးအိၣ်ဝဲဒၣ်ဒီးတၢ်သူၣ်အုးသးအုးတၢ်ဟီၣ်တၢ်ယၢၤန့ၣ်လီၤ. ဘၣ်မတၤဒ်လဲၣ် ပှၤဘၣ်ကဲးထီၣ်က့ၤဝဲလ့ၣ်မ့ၣ်အူန့ၣ် လိၤလိၤကန့ၢ်န့ၣ် ဒီးပှၤဘၣ်အကၠိၣ်န့ၣ်ဒီး ကနၢအုၣ်နၢပူၤဝဲလံသၢ ပူၤထီၣ်ဝဲ, သနာ်က့ပှၤကတဲာ်ကတီၤန့ၢ်အီၤလၢဂ့ၤကတၢၢ် ဒီးကသံၣ်ကပၤဒီး ယံာ်ကဲဒၢးသ့ၣ်တဖၣ် ဟဲက့ၤတုၤဝဲလၢအတၢ်လီၢ်တၢ်ကျဲနီၤ, ဒီးစံးဝဲဒၣ် တၢ်ဂ့ၢ်န့ၣ် ကဲထီၣ်သးဖဲလၢ သီခါဖးဒိၣ်ဘါထုကဖၣ်တၢ်ဝံၤနီၤ ဝံၤဘျီဒီး တထံၣ်ဃီန့ၣ် လၢတၢ်လီၢ်တၢ်ကျဲဖဲန့ၣ် တၢ်သီၣ်တၢ်သဲတအိၣ်ဘၣ်. ဘၣ်ဆၣ်သနာ်က့ အဒ့မုၣ် ဝံသးစူၤနီၤ ဖံဝါ ဘၣ်အီၣ် အနံၣ် 68 နံၣ်တဂၤနီၤ အဝဲမ့ၢ်ဝဲဒၣ်ပှၤသံတဂၤအမုၢ်ဂၤလၢအကးဖံဝါန့ၣ်လီၤ. တဲဝဲဒၣ် အဝဲမ့ၢ်စ့ၢ်ကီးပှၤလၢအဘူၣ်တၢ်ဘါတၢ်ဒီးဆှၢက့ၤဝဲ ပှၤသံတဂၤအဝံအကလၤလၢအမ့ၢ်အဖိဒိၣ်မုၣ်နီၤ တဲဝဲဒၣ် တၢ်ဂ့ၢ်တၢ်ကျိၤကဲထီၣ်သးန့ၣ် ပှၤလၢဘီကီးပူၤအဒ့မုၣ်န့ၣ် ဆဲးဖိအိၣ်တထံၣ်ဃီ, ဘၣ်မတၤဒ်လဲၣ် ဝဲအိၣ်ဝဲဒၣ်လၢဝ့ၢ်ဘီကီးပူၤန့ၣ် အိၣ်ဝဲခါတခါဃီ လဲၤမၤတၢ်, တဲဝဲဒၣ်ယံာ်ယံာ်န့ၣ် ဟဲက့ၤအိၣ်ဝဲဒၣ်တနံၣ်တဘျီ ဟဲက့ၤအိၣ်ဝဲဒၣ်အမိၢ် မ့ၢ်ပှၤလၢအအဲၣ်မိၢ်ဒိၣ်မး, တၢ်ဆၢကတီၢ်စှၤကီၢ်သီန့ၣ် အဝဲ ဖီၣ်ဟုဘၣ်အမိၢ်ဒီးအိၣ်ဘၣ်ဒီးအမိၢ်လၢတၢ်သူၣ်ဖှံသးညီပူၤ အဝၤသနာ်က့ လဲၤမၤတၢ်ဘၣ်သကိး, တဘျီဘျီ အဝၤဒီးကက့ၤအိၣ်ကွၢ်ထွဲဝဲဒၣ်ကျိာ်သဝီစံၣ်ဖိနၤဖိသ့ၣ်တဖၣ်, ဒီးတၢ်တဘျီညါအံၤခီဖျိလၢ accident ကဲထီၣ်သးအဃိသတးန့ၣ် သးသမူဘၣ်ဟးထီၣ်ဝဲ တဲဝဲဒၣ်နီၤ. ဒီးဖဲလၢပဘါထုကဖၣ်န့ၢ်အတၢ်အခါန့ၣ် တဲဝဲဒၣ်နီၤ လၢတၢ်တဆိကမိၣ်ပာ်သးဘၣ်န့ၣ် အပုၢ်ဒ့မုၣ်န့ၣ် ဆဲးခီၣ်ဖိ, အိၣ်လၢဘီကီးန့ၣ် ဆဲးခီၣ်ဖိလၢ အူဒီထါနံန့ၣ် လၢအံစၣ်ကပၤန့ၣ်, တဲဝဲဒၣ်ဒီး ပှၤယနီၢ်ဟဲက့ၤအိၣ်ယၤ တဲဝဲဒၣ်, ဒီးပှၤသံကွၢ်ဟဲက့ၤအိၣ်နၤ တၢ်ဂ့ၢ်မတၤဒုလဲၣ်. တဲဝဲဒၣ်ဖဲလၢယအိၣ်တဂၤအခါန့ၣ် မ့ၣ်အူန့ၣ်တလီၤပံာ်ဘၣ် television န့ၣ် လီၤပံာ်ဝဲဖဲသးကွၢ် television အခါန့ၣ်, လီၤပံာ်ဒီးသးတဲအီၤနီၢ်ဧၢ, ဒီးပသ့ၣ်ညါလၢနသံလံ, နတမ့ၢ်လၢပှၤလၢအတဃၣ်လၢ ခံတဃၣ်လၢၤဘၣ်, နကဲထီၣ်က့ၤပှၤတဃၣ်လံ. လၢဟံၣ်ဃီန့ၣ် ပဘူးတံၢ်သ့ၣ်ညိဒီးပပုၢ်ပဝဲၢ်မၤဘူၣ်န့ၢ်နၤ ဒီးသီဘူၣ်သီခါ ဒီးဟ့ၣ်နတၢ်ဘူၣ်တၢ်တီၢ်လၢနကက့ၤခါဆူညါလံ. ယၤနာ်က့ ယမၤဘူၣ်န့ၢ်နၤ လၢဃိၣ်လၢဖၠါလံစ့ၢ်ကီးန့ၣ်လီၤ. တၢ်တဲအီၤဒ်န့ၣ်, ဝံၤဘျီဒီး နဘၣ်သးမုာ်နီၤ, တဘၣ်ကိၢ်ဘၣ်ဂီၤတၢ်လၢမိၢ်မိၢ်ဂီၢ်ဘၣ်, အိၣ်က့ၤဒၣ်လၢစုပူၤ, ဒီးပတယာ်တဘၣ်ယဘၣ်လၢ အဝဲတဲဝဲ ကန့ၣ်ဝံၤဒီး television အိးထီၣ်ကဒါသး မ့ၣ်အူတလီၤပံာ်ဘၣ် ဖးလိ ပာ်ကၤမး တဟးဂီၤဘၣ်. ဘၣ်ဆၣ်သနာ်က့ TV လီၤပံာ်တၢ်မၤသးဝဲန့ၣ် တဘျုးမံၤ လၢတၢ်ဒၢးတဖျၢၣ်ပူၤန့ၣ် တၢ်ဟးသီၣ်ဟးသဲ တၢ်ဆီတလဲ ဖီကိးအလီၢ် တၢ်ဆီတလဲတၢ်လီၢ်တဘျုးမံၤညါ. အဃိသတးန့ၣ် တၢ်နာ်ဒံးတဖၣ်န့ၣ် ပတနာ်ဘၣ်နာ်က့ဒီး ပသမၢအီၤတသ့ဘၣ်လၢအကဲထီၣ်သးတသ့ဘၣ်. ဖဲန့ၣ်ဒီးအပုၢ်ဒ့မုၣ်ဒီးက့ၤဝဲတပျၢ်နါဃီဃီ ကွဲးက့ၤဝဲ ကဲက့ၤလၢတၢ်လီၢ်တၢ်ကျဲလၢပဟံၣ်ပဃီ, ဘၣ်မနုၤလၢပှၤမၤဘူၣ်န့ၢ်တၢ်လၢန့ၣ် တဘျီဃီန့ၣ် တၢ်ခဲလၢာ်ခဲဆ့န့ၣ် ဘၣ်လီၢ်ဘၣ်စးက့ၤ အဝဲန့ၣ်မ့ၢ်ပှၤကလၤ လၢပကတဲမးထီၣ်ပျၢ်တမ့ၢ်ဘၣ် ဟးက့ၤလၢကစၢ်လီၤ. ဒ်သိးလၢ ပသဝီပူၤန့ၣ် အခီၣ်ထံး ပှၤပာ်ဝဲအတနၢတၢ်နီတမံၤဘၣ်နီၤ ပလဲၤခူၣ်လီၤဝံၤဧါ, လဲၤခူၣ်လီၤဝံၤလီၤ ပဟးက့ၤဆိးသီက့ၤကတၢၢ်ဖဲတၢ်ကၠိၣ်တအိၣ်လၢၤဘၣ်န့ၣ်, တၢ်တဟါန့ၣ် ပှၤဟးက့ၤတဟးက့ၤန့ၣ်သ့ၣ်ညါလီၤ. သ့ၣ်ညါတထံၣ်ဃီကိးဘျီဒဲး ဒီပုၢ်ဝဲၢ်သ့ၣ်, တၢ်လီၤဆီအိၣ်ထီၣ်မးမးလီၤ. အဝဲဒၣ်န့ၣ် မ့ၢ်တၢ်ဝံတၢ်ကလၤအိၣ်က့ၤတဃၣ်ဘျီန့ၣ် ကဒုးသ့ၣ်ညါဝဲဒၣ်ဟံၣ်ဖိဃီဖိတၢ်ဂ့ၢ်တဘျုးကမံၤ ပတယာ်တဘၣ်ဘၣ်. အဝဲဒၣ်မ့ၢ်တၢ်ကစီၣ်တခါလၢ အလီၤသးအုးတခါဒီး အဝဲဒၣ် အဘူးအတံၢ်သ့ၣ်ညိမ့ၢ်သ့ၣ်ညါန့ၣ် တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, နကျဲအိၣ်လဲၤလၢနကျဲက့ၤခီ, ပအိၣ်က့ၤလၢခံကိၢ်တၢ်လၢပဂီၢ်တဂ့ၤနီၤ, ကဘၣ်စံးကတိၤဝဲဒ်သိးလၢယိၤ ဝဲဒၣ် ယိၤမုၣ်တဂၤအံၤ ဆှၢက့ၤအဝဲနီၤ, ဒီးတကးဒံးဘၣ် ဒိးထီၣ်ကါဒီးက့ၤကဒါက့ၤဝဲဒၣ်ဆူအတၢ်လီၢ်တၢ်ကျဲ, အဝဲန့ၣ်တၢ်ရဲၣ်တၢ်ကျဲၤဒီး ကလဲၤက့ၤဝဲသးလၢကၠီၣ်တဲၣ်ကဝဲဆါဖးနၢ်ကံးန့ၣ် ပာ်ဝဲဒၣ်သၢသီ, တချုးလၢအတုၤသၢသီဘၣ်န့ၣ် တၢ်ပှၤကထုးထီၣ်န့ၢ်န့ၣ်သၢသီလံဒီး သၢသီလၢဘံၣ်တၢ်လၢလ့ၣ်မ့ၣ်အူပူၤလီၤ ပှၤထုးထီၣ်ကဒါဒီးဘၣ်က့ၤဒီးပာ်ကဒီးသၢသီဒီး ကဘၣ်မၤဝဲဒၣ်မူးမူးနီၢ်နီၢ်မး, ဝံၤမးန့ၣ် ကကုၢ်ဃိကဆှီက့ၤဝဲဒၣ်, အဝဲန့ၣ်တၢ်လၢကဲထီၣ်သးလၢ ဃူပူၤဝ့ၢ်ပူၤဒီးတၢ်ကစီၣ်တခါလီၤဝဲဒၣ်မံၤဒိၣ်သၣ်တုၤက့ၤအဃိသတးန့ၣ် ဟဲတဲဂုာ်ဒီပုၢ်ဝဲၢ်ကညီဖိန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ